ဂီၤနွံဟါလၢကဒါပူၤ ပှၤသးသမါခဲလၢာ် ပာ်ဖျါထီၣ်တၢ်ကစီၣ်တခါခံခါ တၢတခါန့ၣ်နီၤ ဖဲ အူကြံၣ်တၢ်တဒုန့ၣ်နီၤ သုးမီၤစိရိၤသ့ၣ်တဖၣ် အဝဲတ့ၢ်လီၤဒၣ်မ့ၣ်ပိၢ်, တ့ၢ်လီၤမ့ၣ်ပိၢ်န့ၣ် ပာ်ဒီးမ့ၣ်ပိၢ် အိၣ်ဒီးအစုၣ်အပျၢ်ကျါန့ၣ်မး ခီပညီပှၤသုးဖိသ့ၣ်တဖၣ် တုၤနၢဘၣ်ဘျီန့ၣ် အဝဲခိၣ်မူနၢ်မူ အဝဲတူၢ်ဝဲတန့ၢ်အီၤမး, အဝဲ သုးမီၤစိရိၤသူဝဲဒၣ်မ့ၣ်ပိၢ်ဒ်န့ၣ်နီၤ လၢညါညါလံလၢ မၤနၢၤပျီတၢ်ဒုးမ့ၢ်ဂ့ၤ ဝါခးတၢ်ဒုးမ့ၢ်ဂ့ၤန့ၣ် အဝဲသ့ၣ်သူဝဲတၢ်ခဲအံၤလီၤ. အဝဲထွံၣ်ဖီကၠိမုၢ်သူတကျိသးအိၣ်ဒီးအစုၣ်လၢန့ၣ် လၢဝဲ တုၤလၢ ကျိသးအိၣ်ဒီးစုၣ်တရၢန့ၣ် မ့ၢ်ခးတဘျီန့ၣ်တနီၤနီၤပှၤ အမဲာ်ထံယွၤတထံၣ်တၢ်ဘျီ အဝဲထီၣ်ခးသံဝဲ, ဒီးလၢပှၤလၢကသါတသံဘၣ်ရၢဒီး အဝဲထီၣ်ခးသံဝဲမး, ခီပညီ သုးမီၤစိရိၤန့ၣ် သူဝဲဒၣ်တၢ်စုၣ်တၢ်ပျၢ်န့ၣ်ကီး သူဝဲတပၢဘၣ်မး နာ်က့ဒီးအဝဲသ့ၣ်အနၢ်ဟူတခီလီၤသူဝဲလီၤမးနီၤ. အဃိသတးဒီးဟဲတ့ၢ်လီၤဖဲအူကြံၣ်တၢ်တဒုန့ၣ် မ့ၣ်ပိၢ်ဒီးစုၣ်ပျၢ်ဝဲသူဝဲဒၣ်န့ၣ်လီၤ. ကမၤတၢ်တၢ်ဝဲဒ်န့ၣ်လီၤနီၤ. ဒီးတၢ်ဂ့ၢ်ခံခါတခါနီၤ အဝဲ သုးမီၤစိရိၤန့ၣ်နီၤ အဝဲ စံးဝဲဒၣ်ပှၤဖိ, ပှၤလၢပှၤဖိအိၣ် ဒီးဒီးစီဆှံယဲၢ်ဂီၤကျါန့ၣ် အဝဲ ဖီၣ်ဝဲဒၣ်အဃိသတးဒီး ဖီၣ်ဝဲဒၣ်ပှၤဂၤ 30 ဘျဲၣ်ညါန့ၣ်လီၤ. လၢ အစံးဝဲဒၣ်အဖိပအိၣ်ဒီးဒီးစီဆှံယဲၢ်အဂီၤန့ၣ်မးနီၤ. ဒီးတၢ်ကစီၣ်သၢခါတခါ, ကစၢ်သၢခါလၢကဆ့ၣ်ကီၢ်ပၤနီၤ ကဆ့ၣ်ကီၢ်ဒီး PDF သ့ၣ်တဖၣ်န့ၣ်နီၤ အဝဲ လဲၤခးဝဲဒၣ်ပယီၤန့ၣ် သုးမီၤစိရိၤခးသုးမီၤစိရိၤန့ၣ် သံဝဲဒၣ်ယဲၢ်ဂၤ, ဒီးဖီၣ်သမူန့ၢ်စ့ၢ်ကီးဝဲယဲၢ်ဂၤ, ဒီးစုဝဲန့ၣ်မၤန့ၢ်ဝဲခဲလၢာ်ခဲဆ့န့ၣ်လီၤ. ဝဲမ့ၢ်ဒၣ်တၢ်ကစီၣ်အသီတခါဒီးနီၤ, ဒီးတၢ်ကစီၣ်ဆူမဲာ်ညါတခါန့ၣ်နီၤ, အဝဲ PDF သ့ၣ်တဖၣ်န့ၣ်နီၤ အဝဲ ခဲအံၤလၢ အဝဲ ဆ့ကီၢ်စဲၣ်တဖၣ်န့ၣ် လၢမုၢ်ကဝဲတဲဆ့ကီၢ်စဲၣ်တဖၣ်နီၤ, အဝဲ ပာ်ဖှိၣ်ထီၣ်သးခီပညီ လူၤခးဝဲဒၣ်သုးမီၤစိရိၤကိးနံၤဒဲးလီၤမး ခီပညီတနံၤနံၤန့ၣ် ခးဝဲဒီးဖဲ အဝဲသီ 30 နံၤနီၤ အဝဲသ့ၣ်ခးဝဲဒၣ် ဖဲ မကွေးတိုင်းတကပၤန့ၣ်နီၤ ခးဝဲဖဲန့ၣ် သုးမီၤစိရိၤသံဝဲဒၣ် ဃိးဂၤ, ဒီးလၢ PDF တဖၣ်န့ၣ် လီၤတၢ်ဒုးပူၤတဂၤစ့ၢ်ကီးနီၤ, မ့ၢ်ဒၣ်တၢ်ကစီၣ်အဂၤတခါ, ဒီးလၢတၢ်ကစီၣ်ဆူညါတခါန့ၣ်နီၤ, အဝဲ ပကွၢ်က့ၤလၢအဝဲ ကြၢးတၢ်တဒုန့ၣ်နီၤ, အဝဲသ့ၣ်တဖၣ်သူဝဲဒၣ် အဝဲမၢသ့ၣ်တဖၣ် တလီၤဒီဒၢတၢ်ဂီၤဘၣ်ဆၣ်သနာ်က့ဒီး သုး ကညီသုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ခးဝဲဒၣ် ခီဖျိတၢ်လီၢ်အိၣ်န့ၣ်ဒၣ် ကၠိအါတီၤအါအဃိသတးဒီး ထီၣ်န့ၢ်တတီၤအိၣ်တီၤ ထီၣ်န့ၢ်တတီၤအိၣ်တီၤ ခီပညီ ထီၣ်ဝဲဒ်န့ၣ်မး နာ်က့န့ၣ်ပတီၢ်ပတီၢ်အိၣ်ဒံးပတီၢ်တီၤခီန့ၣ်မး နီၤ လီၤဆီဒၣ်တၢ်လၢ ထီၣ်ဒၣ်လၢကျိဖးဒိၣ်ကိးမးကထီၣ်ဝဲန့ၣ်ဒီး တရှဲလၢဘျီဃီဘၣ်ဟဲက့ၤလီၤဘျီဒီး လဲၤထီၣ်ကဒါခံဘျီသုးမီၤစိရိၤဟဲက့ၤအိၣ်ဂ့ၤလၢအလီၢ်ဒီးတၢ်ခးဒီးဒိ ညီဖိဘျါဝဲတနီၤစ့ၢ်ကီးန့ၣ်လီၤ. တၢ်ကစီၣ်ကတၢၢ်တခါန့ၣ်နီၤ လါ ယူၤ 29 သီနံၤတနံၤန့ၣ် သုးမီၤစိရိၤခဲလၢာ်သံဒၣ် 35 ဂၤ, ဒီးလၢ အဝဲ PDF သ့ၣ်တဖၣ်န့ၣ် သံဝဲဒၣ်လွံၢ်ဂၤန့ၣ်လီၤ. ဟ့ၣ်လီၤသးသမူထံကီၢ်ဖိလံၤကီၢ်လွံၢ်ဂၤန့ၣ်လီၤ. ဒီးပကွၢ် 29 သီနံၤန့ၣ်နီၤ ပကွၢ်လၢ ကညီကီၢ်စဲၣ်ပၤဒုး တသံနီတဂၤမး နာ်က့လၢ အဝဲတၢ်လီၢ်ဂၤဒ်လၢ အဝဲတၢ်လီၢ်ဂၤဒ်သံဝဲဒၣ်ခဲလၢာ်ခဲဆ့ 35 ဂၤန့ၣ်လီၤ. တၢ်ဘျုးဒိၣ်မးလၢတနံၤညါအံၤန့ၣ်လီၤ. တၢ်ဘျုး